လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ အဝဲကွဲးလီၤဝဲဒၣ်ဘၣ်ဃးဒီးအံၣ်စရ့လးအသုးသ့ၣ်တဖၣ်န့ၣ် နုာ်လီၤဟူးဂဲၤဝဲဒၣ်လၢ Gaza City လံန့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်အခိၣ်တီ တဲဝဲဒၣ် อิสราเอลเริ่มการโจมตีภาคพื้นดินในกาซาซิตี้แล้ว หลังทิ้งบอมบ์ต่อเนื่อง အံၣ်စရ့လးအသုးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢ Gaza City အပူၤလံ. တချုးလၢနုာ်လီၤဘၣ်န့ၣ်ဒီး တဲဝဲဒၣ်ဖဲအပူၤကွံာ်န့ၣ် စုးထံးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလၢတၢ်လီၢ်တတီၤအံၤအပူၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဖဲ 16 9 2025 ဖဲမုၢ်နၤခီ 9 နၣ်ရံၣ်မံးနံး 50 ဖဲမုၢ်ကီၢ် ခါခါအံၤခီန့ၣ်ဒီး အနၣ်ရံၣ် 10 အမံးနံး 20 န့ၣ်လီၤ. ကွဲးလီၤဝဲဒၣ်ဖဲအပူၤကွံာ် တခီနၣ်ရံၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢအံၣ်စရ့လးအသုးသ့ၣ်တဖၣ်န့ၣ်ဒီး အသုဝဲနုာ်လီၤဝဲဒၣ်လၢ Gaza City ဒ်သိးဒီးပှၤအါဂၤတယာ်ပာ်စၢၤဝဲဒၣ်အသိး ဖဲတၢ်တဂီၤညါအံၤ လၢအံၣ်စရ့လးအနီၣ်ထိၣ် ဖဲ 16 9 2025 န့ၣ်လီၤ. အတၢ်နုာ်လီၤတဘျီညါန့ၣ်ဒီး နုာ်လီၤဝဲဒၣ်ဖဲလၢအံၣ်စရ့လးအကီၢ်ခိၣ် Benjamin Netanyahu ထံၣ်လီၤဝဲဒၣ်အသးဒီး အဝဲအမဲရကၤတၢ် အထံဂုၤကီၢ်ဂၤဝဲၤကျိၤ Marco Rubio ထံၣ်လီၤဝဲဒၣ်အသးဝံၤအလီၢ်ခံန့ၣ်လီၤ တဲဝဲဒၣ်. မ့မ့ၢ်လၢ Marco Rubio ဃီန့ၣ်ဒီး အဝဲပာ်ဖျါတဲဝဲဒၣ်လၢ အမဲရကၤအကီၢ်န့ၣ် ကဆီၣ်ထွဲဝဲဒၣ်အံၣ်စရ့လး ဒ်သိးဒီးကမၤ ကသုးကျဲၤကမၤနၢၤကွံာ်ဝဲဒၣ် Hamas လၢအအိၣ်ဝဲဒၣ်လၢ Gaza သ့ၣ်တဖၣ်အပူၤန့ၣ်လီၤ. ခီပညီန့ၣ် ထံၣ်လိာ်သးဝံၤဘျီန့ၣ်ဒီး အံၣ်စရ့လးပျၢ်ဃီၤဝဲဒၣ်အသုး နုာ်လီၤဝဲဒၣ်လၢ Gaza City လၢခိသူခိၣ်တကပၤန့ၣ်လီၤ. အံၣ်စရ့လးတၢ်ဟူးတၢ်ဂဲၤတဘျီညါအံၤ ပှၤတဲဝဲဒၣ်ကဲထီၣ်မးတၢ်ဒုၣ်ဒွဲၣ်စံးအၢလၢဟီၣ်ခိၣ်ဒီတဖျၢၣ်ညါအဖီခိၣ်န့ၣ်လီၤ. လီၤဆီဒၣ်တၢ် UN ခိၣ်ဘၣ်ဃးဒီးပှၤခွဲးယာ်ဂ့ၢ်ဝီန့ၣ် အဝဲစံးဝဲဒၣ်ကကးအံၤ တဲဝဲဒၣ် ပကဘၣ်ပတုာ်ကွံာ်တၢ်သွံၣ်လီၤကၠီၤသ့ၣ်တဖၣ်အံၤ လၢအကဲထီၣ်အသးလၢ Gaza City န့ၣ်လီၤ. အဝဲန့ၣ်ဒီးမၤတဘၣ်ဘၣ်. တၢ်တခါန့ၣ်ဒုး ယဆိကမိၣ်သးအံၣ်စရ့လးဒီးအသးတမံဒံးဘၣ်. အနီၢ်ကီၢ်န့ၣ်ဒုး ပှၤ Gaza တၢ်လီၢ်န့ၣ်ဒုး တလိၣ်တဲလၢၤဘၣ်. လီၤဘျဲးလၢာ်ကၠီလံ. တလိၣ်ဘှီထီၣ်က့ၤလၢၤဘၣ်, နဘှီက့ၤတကဲလၢၤဘၣ်. အိၣ်ဒၣ်တၢ်တဘၣ်တရူတၢၢ်ကွံာ်ဝဲဒၣ် တၢ်သူၣ်ထီၣ်အကုာ်အကျီ ဟံၣ်တၢၤဃီတၢၤလီၤမုၢ်လီၤသီသ့ၣ်တဖၣ်န့ၣ် နကွၢ်က့ၤတကဲ နကွၢ်က့ၤတကီလၢၤဘၣ် ဟးဂီၤဒီဒူၣ်ဒီထၢလီၤ. အတၢ်န့ၣ်တဝံၤဒံးဘၣ်နၤ, တပတုာ်အသးတမုာ်ဒံးဘၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူညါ တဲဝဲဒၣ်လၢ တၢ်ဖဲမနၤ လီၤအံၣ်စရ့လးန့ၣ်ဒီး ခးဃီၤဝဲဒၣ်ကျိဖးဒိၣ်ချံလၢ Gaza City အတၢ်လီၢ်န့ၣ် ဘူးကသီတနၤကျဲၤဃီတဲဝဲဒၣ်. ဝံၤဘျီန့ၣ်ဒီး တဂီၤညါအံၤခီန့ၣ်ဒီး အံၣ်စရ့လးပျၢ်လီၤဝဲဒၣ်အသုးလၢခိသူခိၣ်တကပၤ နုာ်လီၤဝဲဒၣ်လၢ Gaza City န့ၣ်လီၤ. အံၣ်စရ့လးပာ်ဖျါထီၣ်တဲဝဲဒၣ်လၢပတၢ်ဒုးအဝဲန့ၣ်ဒုး ဆီတလဲကွံာ်ကဒီးဝဲဒၣ်အသးလၢအသီတဘျီ အဃိသတးဒီးန့ၣ် တဲဝဲဒၣ်ခဲခါအံၤ ပကမၤ ပကဟူးဂဲၤအါထီၣ်လၢတၢ်လီၢ်ဝဲအံၤ ပကပျၢ်လီၤပသုး ခဲခါအံၤန့ၣ် တဲဝဲဒၣ်ပလဲၤဘူးထီၣ်ဒီး Hamas အခိၣ်အနၢ်သ့ၣ်တဖၣ်အကသွံလံ တဲဝဲဒၣ်. ခီပညီန့ၣ်ဒီး အဲၣ်ဒိးစံးဝဲဒၣ်လၢကတုၤလီၤ လၢတၢ်လီၢ်လၢ Hamas သ့ၣ်တဖၣ်အိၣ်ဖှိၣ်အိၣ်ရိဖဲဖဲန့ၣ်န့ၣ် အဝဲန့ၣ်ဒီး အံၣ်စရ့လးပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ကကးန့ၣ်န့ၣ်လီၤ. ပလဲၤနုာ်ဃီၤကတုၤလၢ Gaza City အခၢၣ်သးလံန့ၣ်လီၤ. ဒီးအဝဲစံးကဒီးဝဲဒၣ်ကကးအံၤ တဲဝဲဒၣ်တယာ်ဝဲဒၣ်လၢ Hamas အသုးသ့ၣ်တဖၣ်န့ၣ် ကအိၣ်ဝဲဒၣ်တၢ်လီၢ်လၢအသုဝဲသ့ၣ်တဖၣ်တယာ်ဃာ်ဝဲဒၣ်န့ၣ် အဂၤ 2000 တုၤလၢ 3000 ညါ အခီပညီန့ၣ်ဒုး အဂံၢ်အဘါအိၣ်ဒံးဖးအါညါ Hamas န့ၣ် ဝံၤဘျီန့ၣ် တဲဝဲဒၣ်မ့မ့ၢ်ပှၤဝ့ၢ်ဖိလၢအအိၣ်လၢ Gaza City သ့ၣ်တဖၣ်န့ၣ် မျးကယၤ 40 သုးလီၢ်သုးကျဲလီၤကဒါက့ၤလၢ တၢ်ဆၢလးတကပၤကဒီးလံ. ပှၤမ့ၢ်ဘၣ်ကွၢ်ကဒီးလၢအဂၤတပၤဒီးအလီၤသးကညီၤက့ၤနၤ ဘၣ်မနုၤအဃိသတးလဲၣ် အံၣ်စရ့လးမၤပံာ်မၤပူၤအသုဝဲသ့ၣ်တဖၣ် တကၠိကၠိဘၣ်ဟဲက့ၤထီၣ် ဟဲက့ၤထီၣ်ဂ့ၤဘၣ်ဟဲက့ၤလီၤ ဟဲက့ၤလီၤဂ့ၤ ဟဲက့ၤထီၣ် စံၣ်ထီၣ်စံၣ်လီၤဖဲန့ၣ်လဲၤလိာ်လၢခီဖျိလၢတၢ်ဒုးတၢ်ယၤတခါအံၤအဃိန့ၣ် မၤတဘၣ်ဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး အံၣ်စရ့လးတၢ်ဒီသဒၢဝဲၤကျိၤခိၣ်အမံၤလၢ Israel Katz အဝဲပာ်ဖျါထီၣ်ဝဲတဲဝဲဒၣ် เมืองกาซาซิตี้กำลังลุกเป็นไฟ Gaza City ခဲခါအံၤန့ၣ် ကဘၣ်ကဲၤထီၣ်ဝဲဒၣ်ဒ်သိးဒီးမ့ၣ်အူ กองกำลังป้องกันอิสราเอล IDF กำลังโจมตี ခဲခါအံၤန့ၣ် တဲဝဲဒၣ် ပသုးလၢအမ့ၢ် IDF သ့ၣ်တဖၣ်န့ၣ် ပကမၤဟးဂီၤကွံာ် Hamas အ network သ့ၣ်တဖၣ်လၢအအိၣ်ဖဲန့ၣ်န့ၣ် ပကမၤဟးဂီၤအီၤဒီးပစုခိၣ်သၣ်ထးန့ၣ်လီၤ. သူဝဲဒၣ်လၢ กำปั้นเหล็ก တဲဝဲဒၣ်ကန့ၣ်, ဒီးပှၤလၢအထံၣ်အံၣ်စရ့လးတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီး ထံဂုၤကီၢ်ဂၤအတၢ်ကစီၣ်လၢအမ့ၢ်ဝဲဒၣ် AFP အဝဲတဲဝဲဒၣ်ကကအံၤ အံၣ်စရ့လး တၢ်လ့ၣ်လီၤဝဲဒၣ်ကျိချံလၢ Gaza City န့ၣ် တပတုာ်တပတီၢ်ဘၣ်န့ၣ် သီတနံၤသီတနၤကျၢၤဖဲအပူၤကွံာ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်အနီၢ်ကီၢ်န့ၣ် ဒုးတၢ်လီၢ်သ့ၣ်တဖၣ်န့ၣ် အခိၣ်လံာ်နၢ်ကျိၤလီၤမုၢ်လီၤပှီၢ်လၢာ်လံ တုၤထံၣ်လီၤဝဲဒၣ်ဒ်ရုရုလီၤ တဲဝဲဒၣ်. ဘၣ်မနုၤအဃိသတးလဲၣ် လၢတၢ်ဆၢကတီၢ် 2 နံၣ်အတီၢ်ပူၤန့ၣ်ဒီး တၢ်လီၢ်သ့ၣ်တဖၣ်န့ၣ် တအိၣ်တ့ၢ်နီတကွဲးလၢၤဘၣ် လၢအတဘၣ်ဒီးအံၣ်စရ့လးအကျိချံဘၣ်န့ၣ် အဲၣ်ဒိးစံးဝဲဒၣ်ကကန့ၣ်. အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ် ပှၤသဝီဖိလၢအက့ၤအိၣ် ပှၤဝ့ၢ်ဖိလၢအက့ၤအိၣ်သ့ၣ်တဖၣ်န့ၣ် က့ၤအိၣ်ဒၣ်တၢ်လၢဟံၣ်တၢၤဃီတၢၤလီၤမုၢ်လီၤပှီၢ်သ့ၣ်တဖၣ်န့ၣ် အကဆူၣ်လီၤ တဲဝဲ. တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ Gaza အတၢ်ကရၢကရိတဖုလၢအဝဲ မၤစၢၤဝဲဒၣ်ပှၤ ဘၣ်စံၣ်တၢ်ဒုးဘၣ်ကီဘၣ်ခဲလၢတၢ်ဒုးတၢ်ယၤအပူၤသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲ တဲဝဲဒၣ်ဖဲတနံၤညါအံၤ အံၣ်စရ့လးခးလီၤဝဲဒၣ်တၢ်လၢ Gaza City န့ၣ် ဘၣ်သံကဒီးဝဲဒၣ်ပှၤကမျၢၢ်တစှၤန့ၣ် 36 ဂၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်, ဒီးမၤတဘၣ်လၢၤဘၣ်တၢ်တခါအံၤ မ့ၢ်ကကတၢၢ်ဆံးယံာ်လဲၣ်သ့ၣ်ညါဘၣ်. ဒီးလၢ Hamas တကပၤသနာ်က့နီၢ်ကီၢ်န့ၣ်ဒီး မ့ၢ်မၤအံၣ်စရ့လးမ့ၢ်တနၢၤလၢၤဘၣ်သၢပျၢၤန့ၣ်ဒီး ယဆိကမိၣ်သးလၢမ့ၢ် ပာ်ဖျါထီၣ်အတၢ် ပကတဲကလဲၣ်ဃီလဲၣ် ကဲပစုလံ ဒီးပတဒုးသုလၢၤဘၣ်. မ့မ့ၢ်ကန့ၣ်န့ၣ်ဒီး ယဆိကမိၣ်သးလၢတၢ်ခဲလၢာ်ခဲဆ့ဒီးကပတုာ်ကွံာ်သးက့ၤ တၢ်လၢအံၣ်စရ့လးန့ၣ် နသ့ၣ်ညါတၢ်လီၤ ပှၤသ့ၣ်တဖၣ်န့ၣ် တဝံၤဘၣ်ဒီး တညီဘၣ်, တုၤလၢအဝဲကမၤဝဲဒၣ်နၤ တုၤလၢအသးမံတစုလီၤ. အဃိသတးဒီးန့ၣ် နမ့ၢ်တဆီၣ်လီၤဆိနသးဘၣ်ဒီးတညီဘၣ်. ယဆိကမိၣ်သးနမၤလၢပှၤတဒူၣ်အံၤ နဒ်လီၤဆိထီၣ်သးန့ၣ်ဒီး ပှၤဒူဖိပှၤသဝီဖိအထွံၣ်ဖိအထိးဖိအပျဲတကျၢၤဘၣ်, စၢၤထံလဲၤလူလီၤ. ဒ်သိးဒီးတၢ်ကဲထီၣ်သးခဲခါအံၤန့ၣ်လီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် ကတၢၢ်ကတၢၢ်တသ့ဒံးဘၣ် ယကနၣ်ဃီ, Hamas မ့ၢ်တပျၢ်ကွံာ်ပှၤလၢအဖီၣ်ဝဲဒၣ်သ့ၣ်တဖၣ်ဘၣ်, ဒီးမ့ၢ်တပာ်ဖျါထီၣ်အသးလၢတၢ်သူၣ်တီသးလိၤ တၢ်သူၣ်အိၣ်သးအိၣ်ဒီးလၢယကပတုာ်ခးတၢ်လီၤ ယတခးလၢၤဘၣ်. မ့ၢ်ပာ်ဖျါထီၣ်ဝဲဒၣ်အတၢ်ပာ်သူၣ်ပာ်သးကျၢၤမုၢ်ဆူကကန့ၣ်န့ၣ် ဒုးဘၣ်တဘၣ် အံၣ်စရ့လးကပတုာ်ကွံာ်အတၢ်ဒုး ဒီးအသုဝဲသ့ၣ်တဖၣ်သ့ ဘၣ်ဆၣ်သနာ်က့ဒီးလၢအဂၤတပၤန့ၣ်ဒီး ဒ်သိးယတဲန့ၣ် အသုဝဲသ့ၣ်တဖၣ်နာ်က့ ကဝီၤမဲာ်ခွဲး နီၢ်ကွံကတုၤယဲလီၤ တဆီၣ်လီၤအသးက့ဘၣ်. တၢ်ဃိသတးဒီးန့ၣ်ဒီး မၤတဘၣ်ဘၣ်. နၤဒူဒူယၤဒူဒူဒီး ပၢလီၤသးတုၤလၢ အလီၤဘျးကွံာ်တကပၤန့ၣ်ဝံၤလီၤ မၤတသ့လၢၤဘၣ်. ဘၣ်ဆၣ်သနာ်က့ဒီး ပှၤလၢအဘၣ်တူၢ်တၢ်ဒုး ပှၤကါစးသ့ၣ်တဖၣ်န့ၣ်လီၤ သံကိးမုၢ်နံၤပြးကလး အဃိသတးဒီးန့ၣ် ပထံၣ်ဘၣ်ပတီၢ်တုၤလၢထံဂုၤကီၢ်ဂၤ အတၢ်ကစီၣ်ပာ်ဖျါဝဲ UN တဲဝဲဒၣ်လၢ ထံၣ်ဒီးသ့ၣ်ညါဘၣ်ဝဲဒၣ် တၢ်အုၣ်သးအိၣ်လီၤတံၢ်လီၤဆဲးလၢအံၣ်စရ့လးန့ၣ် ကမၤလီၤတိာ်ကွံာ်ဝဲဒၣ်ပှၤကါစးအမျိုးန့ၣ်လီၤ. တဲဝဲဒၣ်ဆံးကန့ၣ် ဒီးမၤက့ၤတဘၣ်လၢၤဘၣ်. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.